ပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး တဟါညါအံၤ ပအိၣ်ပဝဲဒၣ်လၢမုၢ်တြီၢ်တၢ်ကစီၣ် မုၢ်တြီၢ် news ပအိၣ်ဒီးဝဲန့ၣ် ပသုးခိၣ် ဂၢၤသးသုးခိၣ်ကျၢၢ် နဒါဘိမြ လၢ phone ပူၤဖဲ line ပူၤဖဲအံၤ, အဃိန့ၣ် ပအဲၣ်ဒိး သံကွၢ်တၢ်သံကွၢ်သံဒိးသ့ၣ်တဖၣ်လီၤနီၤ. တၢ်သံကွၢ်တၢတဖျၢၣ်န့ၣ် သုးခိၣ်နၢ်ဟူဧါ. တၢ်သံကွၢ်တၢတဖျၢၣ်ဘၣ်ဃးလၢ အဝဲမဟါကဝဲ မ့ၢ်ဝဲဒၣ် တၢ်ဒီသဒၢဝဲၤကျိၤခိၣ်ထုးထီၣ်ဝဲဒၣ် statement တဘ့ၣ်အဖီခိၣ်န့ၣ်နီၤ. အဃိန့ၣ် တၢ်သံကွၢ်တၢတဖျၢၣ်န့ၣ် လၢတၢ်ပာ်ပတုာ်ကွံာ်သုးခိၣ်လၢမူဒါလီၢ်လၤအဝဲအံၤန့ၣ် တၢ်ဂ့ၢ်အခိၣ်သ့ၣ်အဒိၣ်ကတၢၢ်န့ၣ် မ့ၢ်တၢ်မနုၤလဲၣ်မ့ၢ်နီၤ. တဲပၠးပှၤကသ့ဧါ. တၢ်ဂ့ၢ်ခိၣ်သ့ၣ်ဒီး အဝဲန့ၣ် ဘၣ်ဃးဒီးတၢ်ပာ်ပတုာ်ကွံာ်မူဒါဒီးမတၤဒ်န့ၣ် တၢ်တခါအံၤဃီန့ၣ် အဝဲသ့ၣ်ထုးထီၣ်လံာ် ဒီးတၢ်ဂ့ၢ်ခိၣ်သ့ၣ်န့ၣ် ဘၣ်ဃးဒီးလၢ အဝဲဖဲတၢ်ဒုးကဲထီၣ်ဆၢကတီၢ်ဒီးပှၤမၤသံဝဲဒၣ်ပယီၤ အဝဲန့ၣ်လၢအမ့ၢ်ဝဲဒၣ် intelligence တုၤလၢအကွၢ်ဟုၣ်ကွၢ်ဟုၣ်တၢ် ဒီးဘၣ်ဃးဒီးလၢသုးလၢတ့ကျဲဒီး ကွၢ်ကၠိကွၢ်ဟုၣ်တၢ်တဖၣ်န့ၣ်လီၤ. အဂ့ၢ်န့ၣ်လီၤ. ပှၤ 25 ဂၤအဂ့ၢ်မး. မ့ၢ်မ့ၢ်မ့ၢ် တၢ်ဘျုးဒိၣ်မး. တၢ်သံကွၢ်ခံထံၣ်တထံၣ်န့ၣ် တချုးဒံးလၢ အဝဲ သုးခိၣ်ဒီး သုးခိၣ်ဘၣ်ဝါ ပှၤပတုာ်ကွံာ် တၢ်ထုးကွံာ်အလီၢ်လၤဒံးဘၣ်န့ၣ် မ့ၢ်ပှၤဒုးသ့ၣ်ညါဆိသုစ့ၢ်ဧါမး. တဒုးသ့ၣ်ညါဘၣ်, ပတၢ်ခံသၢပထံၣ်လီၤလၢလံာ်တဘျီဃီလီၤ. တၢ်ဘျုးလီၤ. ဒီးတၢ်သံကွၢ်ဆူမဲာ်ညါတထံၣ်အီၤန့ၣ် ဖဲလီၢ်ခၢၣ်သး ထီဘိကမံးတံာ်အတၢ်အိၣ်ဖှိၣ်အဆၢကတီၢ်လၢ အဝဲသ့ၣ်ကဆၢတဲာ်ဝဲလၢ ကထုးထီၣ်ဝံၤသုလၢ မူဒါပူၤအဆၢကတီၢ်န့ၣ် သုဘၣ်တၢ်ကွဲမုာ်သုလၢအဝဲန့ၣ် တၢ်အိၣ်ဖှိၣ်ပူၤစ့ၢ်ကီးဧါ. တဘၣ်တၢ်ကွဲမုာ်ဘၣ်. ခီပညီန့ၣ် တန့ၢ်ဘၣ်တၢ်ကွဲမုာ်လၢကလဲၤထီၣ်တၢ်အိၣ်ဖှိၣ်ဘၣ်, တၢ်တသ့ၣ်ညါထွဲနီတမံၤဘၣ်သနာ်. ဒီးတၢ်သံကွၢ်လၢနီၣ်ဂံၢ်လွံၢ်တထံၣ်အီၤန့ၣ် ဖဲအဝဲသ့ၣ်တဲဝဲလၢတၢ်အိၣ်ဖှိၣ် လီၢ်ခၢၣ်သးထီဘိကမံးတံာ်တၢ်အိၣ်ဖှိၣ် အဝဲဆၢတဲာ်ဝဲလၢကထုးထီၣ်သုန့ၣ် လၢတၢ်အိၣ်ဖှိၣ်တဘျီညါဟီမ့ၢ် ကမံးတံာ်ကိးဂၤဒဲးထီၣ်တၢ်အိၣ်ဖှိၣ်စ့ၢ်ကီးဧါ. တၢ်တခါန့ၣ်ယသ့ၣ်ညါဘၣ် တၢ်ဝဲတကိးဝဲဒၣ်. မ့ၢ်မ့ၢ်မ့ၢ် တၢ်ဘျုးလီၤနီၤ. ဒီးလၢအဂၤတထံၣ်န့ၣ် တၢ်လၢပနၢ်ပၢၢ်အီၤတရှဲဘၣ်န့ၣ် သုးခိၣ်မ့ၢ်အဝဲန့ၣ်ရှဲပၠးပှၤကသ့ယါန့ၣ် ဘၣ်ဃးဒီး အဝဲ တၢ်ဒီသဒၢဝဲၤကျိၤခိၣ်န့ၣ် လၢပဝဲကမျၢၢ်သ့ၣ်တဖၣ်မး ပထံၣ်လၢ ကမ့ၢ်တၢ်လၢအဘၣ်ဃးဒီးသုးမုၢ်ဒိၣ်တကပၤမးနီၤ. ဘၣ်ဆၣ်တၢ်အိၣ်သးခဲခဲအံၤန့ၣ် ဖျါဒ်သိးဒီး တၢ်ဒီသဒၢဝဲၤကျိၤန့ၣ် ဘၣ်ဃးလၢ ပၢပြးတကပၤမး တၢ်တခါန့ၣ်မ့ၢ်နရှဲပၠးအါထီၣ်ပှၤကသ့ယါ. တၢ်ဒီသဒၢဝဲၤကျိၤန့ၣ် ဘၣ်ဃးလၢ defense မး တၢ်ဒီသဒၢ, ဒီးအဝဲန့ၣ် လၢ KNU အပူၤန့ၣ် လၢတၢ်ဒီသဒၢဝဲၤကျိၤဖီလာ်န့ၣ် သုးမုၢ်ဒိၣ်အိၣ်ခံခါ KNLA ဒီး KNDO, ဒီးအဝဲန့ၣ် KNDO ဒီး KNLA အဃိန့ၣ် အဝဲလၢအဝဲတၢ်ထုးထီၣ်လံာ်တဘ့ၣ်အဖီခိၣ်န့ၣ် ယထံၣ်လၢ အမၤကမၣ်တၢ်ဖးဒိၣ်လီၤ. ဘၣ်မနုၤဃိလဲၣ်န့ၣ် ဘၣ်မနုၤဃိလၢအဝဲဘၣ်သမံသမိးဂ့ၤ ဘၣ်ဃုသ့ၣ်ညါဂ့ၤန့ၣ် တၢ်ခဲလၢာ်ခဲဆ့န့ၣ် ဟဲလၢဒုၣ်ဒါအိၣ်လီၤ. ဟဲလၢတၢ်အံၤမူ ဒီးပမ့ၢ်ကွၢ်လၢတၢ်အိၣ်သးလၢတၢ်ဒုးပျီပူၤဆၢကတီၢ်ဒီး တၢ်ခးလိာ်သးဒီးတၢ်သံတၢ်ပှၢ်ဒီး တၢ်လၢပှၤသံဒီးမ့ၢ်ဒၣ်လၢဒုၣ်ဒါပှၤလီၤ. မ့တမ့ၢ်ဒုၣ်ဒါပှၤန့ၣ် တမ့ၢ်လၢ အဝဲန့ၣ် ဒုၣ်ဒါန့ၣ်ကလူၤဝဲတုၤလၢခဲကဲဘၣ်. အဃိန့ၣ်န့ၣ် ကြၢးလၢပှၤကညီအိၣ်ဒီးခိၣ်နူာ်မး သ့ၣ်ညါတၢ်အံၤ တကပၤ ဒုၣ်ဒါမၢလူၤ ဒုၣ်ဒါအဃိန့ၣ်န့ၣ် အဝဲသ့ၣ်မၤဝဲဒီး ပန့ၢ်တၢ်ကစီၣ်လၢတၢ်မူနဲၣ်လီၤအဃိန့ၣ် အဝဲကဘၣ်မၤဝဲ ဒီးပဖျါသးလၢအဝဲသ့ၣ်မၤဝဲဒၣ်ဒုၣ်ဒါတၢ်မၤလီၤ. အဃိန့ၣ် စးထီၣ်လၢအဝဲသ့ၣ်ထုးထီၣ်ဝဲလံာ်န့ၣ် အဝဲန့ၣ်ပတတူၢ်လိာ်ဘၣ်. ပဆှၢကဒါက့ၤလီၢ်ပျံၤလၢ ကီၢ်သူလ့ၤဒီတဘ့ၣ်လီၤ. လၢအဝဲန့ၣ် သုးရ့ၣ်သုးက့ခဲလၢာ်ခဲဆ့လီၤ. လၢပတတူၢ်လိာ်ဘၣ် တၢ်ဝါခးမ့ၢ်ဂ့ၤ ဂၤဝါခးမ့ၢ်ဂ့ၤ ပဆှၢကဒါက့ၤလၢ ဒီသဒၢဝဲၤကျိၤခိၣ်လံာ်တဖီခိၣ်န့ၣ် ပတူၢ်လိာ်တသ့ဘၣ်. နမ့ၢ်တူၢ်လိာ်န့ၣ် အိၣ်ဒၣ်နမၤဒုၣ်ဒါတၢ်မၤဒီး ပမၤဂ့ၤတၢ်တသ့လၢၤဘၣ်. ဆၢကတီၢ်ခဲအံၤ ပကဘၣ်မၤရှဲမၤပျီက့ၤ ဒုၣ်ဒါအိၣ်လၢပဟီၣ်ကဝီၤပူၤသ့ၣ်တဖၣ်န့ၣ် နကမၤတၢ်ဒီး အဝဲဟဲပတုာ်ဒီးလၢနမူဒါနကမၤဂ့ၤတၢ်ယါလီၤ. အဃိန့ၣ် ပထံၣ်လၢမၤဒုၣ်ဒါတၢ်မၤ အဂၤတခါန့ၣ် တၢ်လၢပကဲခိၣ်ကဲနၢ်န့ၣ် ပပှၤ မၤသကိးတၢ်ဖိသ့ၣ်တဖၣ် မ့ၢ်မၤတၢ်မ့ၢ်ကမၣ်မ့ၢ်ဂ့ၤ တဘျီဘၣ်ဝဲဒၣ် ပကၢၤဆၢထၢၣ်လၢအဝဲသ့ၣ်အဂီၢ်, မ့ၢ်အီၤလဲၤခးသံပှၤကညီဒီဒူၣ်, မ့ၢ်အီၤလဲၤအပှၤခးသံပှၤကညီဒီဒူၣ်လၢဝ့ၢ်ပူၤ, မၤတရီတပါ Rohingya ဒီဒူၣ် မ့ၢ်အီၤလဲၤတဟံးဝဲတၢ်ကမၣ်နီတမံၤဘၣ်. အဃိန့ၣ်န့ၣ် ဘၣ်ကွၢ်မး တၢ်အိၣ်သး တၢ်ဒုးတၢ်ယၤ တၢ်ဆၢကတီၢ် ထံကီၢ်တဘ့ၣ်တဘ့ၣ်တၢ်မၤသး နမ့ၢ်မၤယဲန့ၣ် နပှၤဒူၣ်မၤတၢ်ကသ့လၢၤဝဲလဲၣ်. ဒီးတဒၢဝဲၤကိးခိၣ်မ့ၢ်မၤတၢ်ယဲန့ၣ် တၢ်လၢတၢ်လၢအဝဲတဆၢထၢၣ်လၢအပှၤအဂီၢ်လၢၤဘၣ်, ဆၢထၢၣ်က့ၤလၢဒုၣ်ဒါအဂီၢ်လဲၤလဲၤလီၤ. အဃိန့ၣ် ပတူၢ်လိာ်တသ့ဘၣ်. မ့ၢ်မ့ၢ်မ့ၢ်, ဒီးလၢတၢ်အိၣ်ဖှိၣ်ဝဲအံၤ အဝဲကွဲမုာ်ဝဲဒၣ်သုးမုၢ်ဒိၣ်ဒီး အဝဲန့ၣ် KNLA ဒီး KNDO ယၤ ဖဲအဝဲဆၢတဲာ်အတၢ်ဆၢတဲာ်တဘျီအံၤ တကွဲဘၣ်, ယဆိကမိၣ်န့ၣ် ဖုဘီနာ်က့တဟဲဘၣ်, တကွဲဘၣ်, ယၤတကွဲဘၣ်. မ့ၢ်မ့ၢ်မ့ၢ် တၢ်ဘျုး, ဒီးလၢလၢခံကတၢၢ်တထံၣ်မ့ၢ်နီၤ သုးခိၣ်နီၤ, အဝဲပကသံကွၢ်လီၤတစဲးတမှဲၤကလီၤ, လၢလၢခံကတၢၢ်တထံၣ်န့ၣ် ခီဖျိလၢတၢ်ပတုာ်ကွံာ်မူဒါတခါအံၤအဖီခိၣ်န့ၣ် အဝဲ လၢသုးခိၣ်တပၤဝဲ တၢ်ပာ်သူၣ်ပာ်သးအိၣ်ဒ်လဲၣ် တဲပၠးဝဲတစဲးဖိမ့ၢ်နီၤ. ယတၢ်ပာ်သူၣ်ပာ်သး နမ့ၢ်မၤပိာ်ထွဲဝဲသ့ၣ်တၢ်ဖံးတၢ်မၤခံဒီးအိၣ်ဒၣ် နဘၣ်ဒိးလီၤနကီၢ်လၢပယီၤန့ၣ် နမၤပိာ်ထွဲမ့ၢ်အီၤလဲၣ် တၢ်ရဲၣ်တၢ်ကျဲၤခံလီၤ. အဃိန့ၣ် ပတတူၢ်လိာ်ဘၣ်, ပတကနၣ်ဃုာ်ဘၣ်, ပတၢ်ဖံးတၢ်မၤအိၣ်ပကမၤလီၤ. ဒီးပထံၣ်ဘၣ်လၢ ပတဲအီၤထီဘိလီၤ, NCA န့ၣ်တအိၣ်လၢၤဘၣ်. စးထီၣ်လၢပယီၤ သုးမုၢ်ဒိၣ်ဟံးတၢ်စိတၢ်ကမီၤန့ၣ် NCA န့ၣ်တအိၣ်လၢၤဘၣ်. ပျဲထီၣ်တၢ်အိၣ်ဖှိၣ်န့ၣ်တဲ ဒီးကမၤမူထီၣ်ဂဲၤထီၣ်က့ၤ NCA မးမးဒီး မၤဘူးမၤတံၢ်ဒီးပယီၤအဃိန့ၣ် ကဲသးကဲထီၣ်သးယဲမး, မ့ၢ်တကနၣ်ဝဲဒၣ်ပယီၤသုးခိၣ်ကလုၢ် မ့ၢ်တမၤဘူးမၤတံၢ်လိာ်သးဒီးပယီၤန့ၣ် တၢ်ဒ်အံၤကဲထီၣ်သးတသ့ဘၣ်. မ့ၢ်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 , တၢ်ဘျုးဒိၣ်မးနီၤ သုးခိၣ်နီၤ, နအဲၣ်ဒိးတဲအါထီၣ်အိၣ်တမံၤမံၤဒၣ်လၢ အဝဲထံဖိကီၢ်ဖိကမျၢၢ်လၢကဒိကနၣ်တၢ်သ့ၣ်တဖၣ်အဂီၢ်န့ၣ် ထံဖိကီၢ်ဖိကမျၢၢ်န့ၣ် ယအဲၣ်ဒိးတဲန့ၣ်န့ၣ် အဝဲ ပကဘၣ်ဆၢထၢၣ်လၢပကျဲသနူဒီးပတၢ်မိၣ်န့ၢ်သးလီ လၢအဝဲန့ၣ် ပပှၤကညီကီၢ် ပပှၤကညီတၢ်သဘျ့ဒီး ပပှၤကညီတၢ်ပၢလီၤသးအဖီခိၣ်လီၤ. ပကဘၣ်လဲၤလိၤလိၤလၢကီၢ်ခိၣ်စီၤဘးအူကၠံ အတၢ်ကတိၤလွံၢ်ထံၣ်အတၢ်နဲၣ်ကျဲအဖီခိၣ်န့ၣ်လီၤ. ပမ့ၢ်လဲၤကပံာ်ကပၤဒီး ပမ့ၢ်လဲၤလၢ NCA ကျဲဒီး ပမ့ၢ်မၤတၢ်ထဲဒုၣ်ဒါတၢ်ဖံးတၢ်မၤန့ၣ် ပတုၤလၢပတၢ်မၤနၢၤခီၣ်တၢၢ်တညီဘၣ်တသ့ဘၣ်, တဂ့ၤတက့ၢ်ဘၣ်. အဃိန့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဘါက့ၤယပှၤကလုာ်ခဲလၢာ်ခဲဆ့ တလိၣ်သးကဒံကဒါသးဟးဂီၤတဂ့ၤ, ဘၣ်ဆၢထၢၣ်လၢတၢ်မ့ၢ်တၢ်တီ, လဲၤသကိးဆူညါဒူဒူ, ဒီးမၤန့ၢ်က့ၤပတၢ်ခွဲးတၢ်ယာ်ပတၢ်သဘျ့ လၢအဆိအချ့ ဆၢကတီၢ်ခဲအံၤမ့ၢ်ဆၢကတီၢ်လၢအဂ့ၤကတၢၢ်လၢ ပပှၤကညီကန့ၢ်ဘၣ်က့ၤတၢ်ခွဲးတၢ်ယာ်တၢ်သဘျ့အဃိန့ၣ် မၤသကိးဃူဃူဒီးပှၤလၢအထီဒါဝဲဒၣ် သုးမီၤစိရိၤသ့ၣ်တဖၣ်န့ၣ် နာ်သပှၢ်ကတၢၢ်လၢတယံာ်ဘၣ်န့ၣ် တၢ်ဆီတလဲကအိၣ်လီၤလၢပပှၤကလုာ်အဂီၢ်. အဃိန့ၣ်မ့ၢ်ဒၣ်ယတၢ်ဟ့ၣ်ဂံၢ်ဟ့ၣ်ဘါက့ၤ ပှၤကလုာ်အိၣ်လၢထံချၢကီၢ်ချၢဒီးကီၢ်ပူၤသ့ၣ်တဖၣ်ခဲလၢာ်လီၤ. မ့ၢ်တၢ်ဘျုးဒိၣ်မးလီၤ သုးခိၣ်နီၤ, တၢ်ဘျုးလၢနဟ့ၣ်ဂံၢ်ဟ့ၣ်ဘါပှၤဒီးနကတိၤရှဲ အဝဲတၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်အဃိန့ၣ် တၢ်ဘျုးဒိၣ်မး, မၤန့ၢ်အီၣ်ကဲပူၤဒုၣ်ပူၤဒါ နံၤလၢ အဝဲအံၤမ့ၢ်ဝဲ ဂၢၤသးသုးခိၣ်ကျၢၢ် နဒါမၠး အတၢ်စံးဆၢ အဝဲလၢပ interview လၢမုၢ်တဟါညါအံၤန့ၣ်လီၤ. အဃိဒီးပဆၢမုၢ်လၢ်လၢ ပထံဖိကီၢ်ဖိကမျၢၢ်သ့ၣ်တဖၣ် ကအိးထီၣ်သး ကဆိကမိၣ်တၢ်ထီထီ ဒီး ကကွၢ်စိဂီၤ ဒ်ဖီတၢၣ်အိၣ်အသိးန့ၣ် ကလဲၤတုၤလၢဖီတၢၣ်န့ၣ် မ့ၢ်ပတၢ်ဆၢမုၢ်လၢ်န့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိတက့ၢ်. တၢ်ဘျုး.